တနံၤညါန့ၣ် ကတဲပၠးဘၣ်ဃးလၢကညီနီၤ, လၢပှၤကညီနီၤ, တၢ်လၢ အကိးလၢပှၤကညီတကလုာ်န့ၣ် ပတဲမးလၢအအိၣ်ဝဲဒၣ်လီၤဆီဒၣ်တၢ်လၢပှၤသ့ၣ်ညါအါကတၢၢ်ဒ်သိးလၢပအိၣ်ဖိကၠီၤဖိမ့ၢ်နီၤ. တၢ်လၢတၢ်ကတိၤပှၤကညီန့ၣ် အဝဲန့ၣ် ပတဲမးလၢအဝဲအိၣ်ဝဲဒၣ်လၢကဲဝဲတၢ်ကတိၤမိၢ်ပှၢ်တဖျၢၣ်မ့ၢ်နီၤ. လၢအဖီလာ်န့ၣ် အိၣ်ဝဲဒၣ်ဒီးအဝဲဒၣ် ပှၤကညီကလုာ်န့ၣ် ကတိၤတၢ်ဒ်သိးပအိၣ်မ့ၢ်ဂ့ၤ ကၠီၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်မ့ၢ်နီၤ အိၣ်မ့ၢ်နီၤ. အဃိန့ၣ် ပမ့ၢ်ကိးလၢလီၤတံၢ်လီၤဆဲးဒီး ဘၣ်ကွၢ်ဒ်သိးလၢပှၤကညီပအိၣ်ကညီဆှီၤန့ၣ်မ့ၢ်နီၤ. နာ်က့န့ၣ် ယကတဲဘၣ်ဃးလၢ ယကတဲဘၣ်ဃးလၢ ဘၣ်မနုၤဃိလၢ ယကတဲဘၣ်ဃးလၢပှၤကညီအဂ့ၢ်ကျိၤတကဲးတမှဲၤမ့ၢ်တနံၤညါ ဒီးန့ၣ် တၢ်လၢတၢ်ကတိၤကညီန့ၣ် ပှၤသ့ၣ်တဖၣ်န့ၣ် ကိးသးလၢကညီလီၤ. ဘၣ်ဆၣ်နာ်က့ ပှၤတကိးလၢကညီနီတဂၤဘၣ်. အဃိဒီး ပမ့ၢ်ကွၢ်က့ၤလၢတၢ်မၤနီၣ်မၤဃါသ့ၣ်တဖၣ်န့ၣ် တရူးန့ၣ်ကိးဝဲဒၣ်ကညီကလုာ်န့ၣ် ကိးဝဲဒၣ်လၢ ယင်း မ့တမ့ၢ်န့ၣ် ယဲမ့ၢ်နီၤ. အဝဲန့ၣ် တရူးကိးဝဲဒၣ်သ့ၣ်တဖၣ်န့ၣ်န့ၣ် တၢ်လၢတၢ်ကတိၤယင်း ယဲန့ၣ် ခီပညီန့ၣ် ပှၤကွၢ်မဲာ်တဲးလဲးဖိ ပှၤကွၢ်ကျီၢ်ဖိ အဖိစၢ်ယဲန့ၣ်မ့ၢ်နီၤ. အဃိန့ၣ် နာ်က့ပှၤတကလုာ်နာ်က့န့ၣ် တၢ်လၢကညီတကလုာ်န့ၣ် ပှၤကိးလီၤဝဲကိးစ့ၢ်ကီးလၢ Karen မ့ၢ်နီၤ, ကိးလီၤဝဲကိးဝဲဒၣ်လၢ Karen ဒီးပယီၤကိးလၢကရင်, ပယီၤန့ၣ် ဘၣ်မနုၤဃိဘၣ်ကိးဝဲဒၣ်ပှၤကညီကလုာ်န့ၣ်လၢကရင်လဲၣ်န့ၣ် လၢဟံးန့ၢ်ဝဲတၢ်ကတိၤလၢတရူးအအိၣ်, ခီဖျိတရူးန့ၣ် ကိးဝဲဒၣ်ပှၤကညီလၢယင်းအဃိန့ၣ် ကိးဝဲဒၣ်လၢကရင်မ့ၢ်နီၤ. ဒီးလၢအဂၤတမံၤအံၤန့ၣ် ပကွၢ်စ့ၢ်ကီးလၢယိၤ, ယိၤန့ၣ် ကိးဝဲဒၣ်ကညီကလုာ်န့ၣ် ကိးဝဲဒၣ်လၢ ယင်း မ့တမ့ၢ်န့ၣ် ကိးဝဲဒၣ်လၢကရံၣ်မ့ၢ်နီၤ. အဃိန့ၣ် ယိၤန့ၣ် ကိးဝဲဒၣ်ကညီကလုာ်န့ၣ် ပှၤကညီကလုာ်န့ၣ် ကိးဝဲဒၣ်လၢ ယင်း န့ၣ် လၢဟံးန့ၢ်ဝဲဒၣ်လၢတရူးအိၣ်, မ့မ့ၢ်လၢတၢ်ကတိၤလၢကိးဝဲဒၣ်လၢကရံၣ်န့ၣ် လၢဟံးန့ၢ်ဝဲဒၣ်လၢတလၢၤအိၣ်မ့ၢ်နီၤ. တၢ်လၢတလၢၤန့ၣ် ကိးဝဲဒၣ်ပှၤကညီလၢကရံၣ်မ့ၢ်နီၤ. အဝဲန့ၣ် မ့ၢ်ဒၣ်တၢ်တခါလၢ တဲလဲၣ် ပသ့ၣ်ညါစ့ၢ်ကီးလၢပှၤကညီန့ၣ် အခီၣ်ထံးခီၣ်ဘိန့ၣ် တကဲးတမှဲၤဖဲန့ၣ်မ့ၢ်နီၤ. ပမ့ၢ်ကွၢ်ကဒီးလၢပှၤကညီလၢပှၤကညီသ့ၣ်တဖၣ်န့ၣ် ကွဲးလီၤဝဲတၢ်စံၣ်စိၤတဲစိၤန့ၣ် တဲဝဲဒၣ်လၢဟဲလီၤဝဲဒၣ်လၢ Mongolia, ဟဲလီၤ Mongolia လီၤဒုးန့ၣ် ဟဲလီၤလၢ Mongolia, အိၣ်ခီၣ်ထံးခီၣ်ဘိလၢ Mongolia ဟဲလီၤဝဲဒၣ်လၢတရူးကီၢ် ဟဲလီၤပၠးတရူးကီၢ် ဟဲလီၤဝဲဒၣ်လၢ Yunnan, Yunnan အဝဲဒၣ် ပတဲမးလၢ ကီၢ်ရ့ၣ်မ့ၢ်နီၤ, လၢ Yunnan ကီၢ်ရ့ၣ်, Yunnan ကီၢ်ရ့ၣ်ဝံၤလီၤန့ၣ် လဲၤလီၤဝဲဆူလၢ ကိးဝဲဒၣ်လၢကီၢ်လါလၢမုၢ်မဆါတနံၤညါ ပကိးလၢ ပှၤကိးစ့ၢ်ကီးလၢ Myanmar ဒီးပှၤကိးစ့ၢ်ကီးလၢပယီၤကီၢ်မ့ၢ်နီၤ. အဝဲန့ၣ် ပကွၢ်ကဒါဆူညါတကဲးဒီး အဝဲန့ၣ် ပကထံၣ်လီၤအဝဲန့ၣ် Yunnan န့ၣ်အိၣ်ဖဲအံၤလီၤ. Yunnan အိၣ်ဖဲအံၤန့ၣ် ပထံၣ်လၢ Yunnan အိၣ်ဖဲအံၤဒီးလၢ ကပှၤကညီသ့ၣ်တဖၣ်န့ၣ် အတၢ်ကွဲးက့ၤဝဲတၢ်တဲက့ၤဝဲန့ၣ် အခီပညီန့ၣ် တဲဝဲဒၣ်ဟဲလီၤဝဲဒၣ်ဆူ အခီပညီန့ၣ် Yunnan လၢဟဲလီၤဝဲဆူလၢကီၢ်လါလၢပကိးလၢမုၢ်မဆါတနံၤညါန့ၣ် လၢကိးလီၤဝဲကိးဝဲလၢ Burma မ့ၢ်လၢ Myanmar ကိးလီၤဝဲကိးဝဲန့ၣ် ဒီးပမ့ၢ်ကွၢ်စ့ၢ်ကီး ဟဲလီၤအိၣ်တီၢ်ဝဲစ့ၢ်ကီးဖဲယိၤကီၢ်အဖီခိၣ်ဖဲအံၤဒီး လါအိၣ် အဝဲဒၣ်အဖီခိၣ်ဖဲအံၤဒီး ပှၤတနီၤတဲစ့ၢ်ကီးဒၣ်လၢ Vietnam ကပိာ်ကပၤနာ်က့န့ၣ် ဖဲန့ၣ် ပှၤလၢကညီကလုာ်န့ၣ် တၢ်အိၣ်ဒံးလီၤ. အဃိန့ၣ် ပကွၢ်ကဒါက့ၤလၢမုၢ်မဆါတနံၤညါန့ၣ် ကမၤသးဝဲဖိစၢ်ကမ့ၢ်နီၤ. အဝဲန့ၣ် ပကထံၣ်ဘၣ်လၢပှၤကညီန့ၣ် ပလဲၤအခီၣ်ထံးခီၣ်ဘိ ဟဲလီၤအိၣ်တီၢ်ဝဲအါကတၢၢ်န့ၣ် ဖဲတၢ်တခွ့တခွါအံၤ ဒီးလၢခံလီၤန့ၣ် ပတဲလၢဟဲသုးလီၤကဒါက့ၤသး ဒီးပထံၣ်တၢ်လၢမုၢ်မဆါတနံၤညါန့ၣ် တၢ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ဟီၣ်ကဝီၤသ့ၣ်တဖၣ်အိၣ်ဒီးပှၤကညီကလုာ်အိၣ်မး ပပဲမ့ၢ်နီၤ. ပှၤကညီလၢပကိးလၢပအိၣ်ပကၠီၤဖိသ့ၣ်တဖၣ်န့ၣ်အိၣ် ဒီးလၢအဂၤဒ်အိၣ်တယံာ်မးဒ်သိးလၢ ပကူမ့ၢ်ဂ့ၤ ဘှဲမ့ၢ်ဂ့ၤ တီသူမ့ၢ်ဂ့ၤ နာ်က့န့ၣ် တၢ်သ့ၣ်တဖၣ်န့ၣ် ခီဖျိလၢအပှၤ အဝဲအပှၤစှၤတကဲးအဃိန့ၣ် အဝဲဒၣ်ပတသ့ၣ်ညါညီနုၢ်အါဘၣ်. ဒီးမ့မ့ၢ်လၢပအိၣ်ဒီးကၠီၤဟီန့ၣ် အဝဲန့ၣ်ထီဘိန့ၣ် အိၣ်ဘူးဘံစၢၤသၢ တကဲဝဲဒၣ်ပှၤတကလုာ်ဃီအဃိန့ၣ် အိၣ်ဝဲန့ၣ် အိၣ်ဝဲဒၣ် တၢ်လီၢ်ကိးတဲာ်ဒဲးလီၤမး တၢ်လၢပအိၣ်လီၢ်န့ၣ် ကၠီၤအိၣ်လီၤ ကမၤကဲပှၤတကလုာ်ဃီအဃိန့ၣ်မးနီၤ. နတဲဒၣ်ကတိၤဒုလီၤဆီတကဲးဖိလီၤ. ဒီးအဂၤတမံၤဒီး ပထံၣ်စ့ၢ်ကီးလၢပှၤကညီန့ၣ် အိၣ်စ့ၢ်ကီးလၢတၢ်လီၢ်သ့ၣ်တဖၣ်အံၤလီၤ. ဒီးပမ့ၢ်တဲလၢအဖုၣ်န့ၣ် ပှၤကညီ ပတဲဝဲလၢပှၤကညီတကလုာ်န့ၣ် အိၣ်ဝဲဒၣ်လၢဟီၣ်ကဝီၤသ့ၣ်တဖၣ် မုၢ်မဆါတနံၤညါ ပထံၣ်ဘၣ်လၢဟီၣ်ကဝီၤသ့ၣ်တဖၣ်ပှၤကညီအိၣ်ဒံးလီၤ. အဝဲန့ၣ် ပစံးလၢပှၤကညီတကလုာ်အိၣ်ဒံးစ့ၢ်လဲၣ်န့ၣ် ပတဲလၢ နမ့ၢ်လဲၤလၢတၢ်လီၢ်သ့ၣ်တဖၣ်န့ၣ် နကထံၣ်လၢကစၢ်သဝီဒၣ်ဝဲအိၣ်မး အိၣ်ဒီးကစၢ်ဒူကစၢ်သဝီဒၣ်အိၣ်မး. နမ့ၢ်လဲၤဒ်သိးလၢတၢ်ဖီခိၣ်လူၢ်တၢ်တဖၣ်အံၤဒီး နတထံၣ်ပှၤကညီတကလုာ်န့ၣ် အဒူသဝီတအိၣ်ဘၣ်မးနီၤ ပှၤကညီကလုာ်န့ၣ်. အဃိန့ၣ် ကသိးယတဲမုၢ်ကီၢ်န့ၣ်လီၤ ခီမီလၢတၢ်စံၣ်စိၤတဲစိၤအပူၤန့ၣ် တဲလီၤဝဲဒၣ်ဟဲလီၤဝဲဒၣ်လၢ Yunnan လၢ Yunnan လီၤလဲၤလဲၤလီၤဝဲဒၣ်ဆူပီၣ်လဲၣ်နံၤဆူပကိးလၢ ခံထၣ်စွ့အိၣ်ဒၣ်လၢလဲၣ်တကုာ်န့ၣ် ဟဲလီၤဝဲဒၣ်လဲၣ်အံၤန့ၣ် လၢခံလီၤဒီး ဟဲလီၤစ့ၢ်ကီးဝဲဒၣ်လၢ ပမ့ၢ်တဲဟဲလီၤစ့ၢ်ကီးဝဲဒၣ်လၢတခီပၤန့ၣ် ဟဲလီၤစ့ၢ်ကီးဝဲဒၣ်လၢ ပကိးမးလၢဘျံးတဝဲၢ်လၢ ခီမီန့ၣ် လဲၤလီၤဝဲဆၢကီ ခီမီဟဲလီၤခဲဒီး ခဲခဲန့ၣ် ပတဲလဲၣ် တၢ်လီၢ်သ့ၣ်တဖၣ်န့ၣ် ပထံၣ်လၢပှၤကညီန့ၣ် အအိၣ်တ့ၢ်ဒံးမး အအိၣ်တုၤလၢခဲအံၤဒံးလီၤ. အဝဲန့ၣ် လဲၤဆူညါတခါဒီး လဲၤဆူညါတခါဒီး မ့ၢ်ကွၢ်ကဒါလၢပှၤကညီန့ၣ် တၢ်ဟဲလီၤ အဝဲတၢ်အိၣ်သးမၤသးသ့ၣ်တဖၣ်လဲၣ် ပကွၢ်ဆိလၢတပၤန့ၣ် ကွၢ်ဆိလဲၣ်သ့ၣ်တဖၣ်န့ၣ် ဒီးဒ်သိးယတဲမုၢ်ကီၢ်လီၤ ကီၤလၤဝါန့ၣ် ဟဲနုာ်လီၤဝဲဒၣ်လၢကီၢ်လါ ဒီးပကွၢ်ကိးကိးဝဲဒၣ်စ့ၢ်ကီးလၢပယီၤကီၢ် Burma န့ၣ် လၢ 1895 န့ၣ်လီၤ. ဒီးပထံၣ်လၢဟဲလီၤန့ၣ် ကီၤလၤဝါန့ၣ် ဟဲလီၤဆၢကတီၢ်ဟါန့ၣ် အတသ့ၣ်ညါပှၤကညီဘၣ်. ပှၤကညီတကျၢၢ်န့ၣ် တသ့ၣ်ညါအဃိန့ၣ် လဲၤစးဝဲဒၣ်တလၢၤ, လဲၤစးဝဲဒၣ်တလၢၤအဃိန့ၣ် တလၢၤန့ၣ် တဲဝဲဒၣ်လၢပှၤတဒူၣ်ပကိးလၢ Korea, Korea အဃိန့ၣ် ခီဖျိကီၤလၤဝါတၢ်ကတိၤ Korea တအိၣ်အဃိန့ၣ် လၢခံန့ၣ် တၢ်ကတိၤလၢအဘူးကတၢၢ်ဒီးကီၤလၤဝါတၢ်ကတိၤဖျၢၣ်န့ၣ် လၢအမ့ၢ်ဝဲဒၣ် Karen, Karen န့ၣ် အဃိန့ၣ် လၢခံန့ၣ် ကီၤလၤဝါန့ၣ် ကိးပှၤကညီဖိလၢ Karen, Karen အဃိန့ၣ် ကီၤလၤဝါတၢ်ကတိၤလၢအကိးဝဲဒၣ်ပှၤကညီကျိာ်လၢ Karen တတိၢ်န့ၣ် ပမ့ၢ်ကွၢ်လၢ 2020 ခဲအံၤန့ၣ် ယံာ်ဝဲဒၣ် 198 နံၣ် အဝဲမံၤလၢ Karen တဖျၢၣ် ပှၤကိးလၢ Karen, ကညီဖိန့ၣ် ပှၤကိးလၢ Karen န့ၣ် န့ၢ်ဝဲဒၣ် 198 နံၣ်လီၤ. မ့မ့ၢ်လၢပယီၤကိးပှၤကညီလၢကယံၤအဃိန့ၣ် အဝဲန့ၣ် တၢ်တဖၣ်ပသ့ၣ်ညါလီၤတံၢ်လီၤဆဲးဘၣ် ခီဖျိလၢပယီၤန့ၣ် လဲၤဟံးန့ၢ်ဝဲတၢ်ကတိၤလၢတရူးအအိၣ်, ဒီးယိၤစ့ၢ်ကီးကိးပှၤကညီလၢ မ့ၢ်ဂ့ၤ ကရံးမ့ၢ်ဂ့ၤန့ၣ် အဝဲန့ၣ် လဲၤဟံးန့ၢ်ဝဲတၢ်ကတိၤလၢတလၢၤအိၣ်ဒီး တရူးအအိၣ်အဃိန့ၣ် ပတသ့ၣ်ညါလီၤတံၢ်လီၤဆဲးအနံၣ်လါဘၣ်. အဝဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်တဝဲဘၣ်မၤ research အါထီၣ်က့ၤဝဲဒ် အဝဲန့ၣ် ပတဲလဲၣ် နာ်က့အီၤန့ၣ် အဂၤတခါအီၤန့ၣ် ဒ်သိးလၢ တလၢၤသ့ၣ်တဖၣ်န့ၣ် ကိးဝဲဒၣ် ပှၤကညီန့ၣ် ကိးဝဲဒၣ်လၢကရံးန့ၣ် အခီပညီန့ၣ် တၢ်ကတိၤဝဲန့ၣ် ပှၤအိၣ်လၢပှၢ်ပူၤဖိ, အခီပညီန့ၣ် ကိးဝဲဒၣ်ပှၢ်ပူၤမး ပှၤပှၢ်လၢကျါဖိလီၤ အဝဲန့ၣ်တၢ်ကတိၤဝဲန့ၣ်. အဃိန့ၣ် မ့မ့ၢ်လၢကီၤလၤဝါဟီဒ်သိးယတဲမုၢ်ကီၢ်လီၤ အဝဲကိးပှၤကညီလၢ Karen န့ၣ် ခီဖျိလၢတၢ်ကတိၤကရံးလၢ ကီၤလၤဝါကျိာ်တအိၣ်ဘၣ်အဃိန့ၣ် ကီၤလၤဝါကိးဝဲတဘၣ်ဘၣ်, ကီၤလၤဝါတကိးတဘၣ်အဃိန့ၣ် ခီဖျိလၢတၢ်ကတိၤ Karen တဖျၢၣ်န့ၣ် ကီၤလၤဝါကျိာ် Karen ဝဲန့ၣ် အဘူးကတၢၢ်ဒီးကရံးအဃိန့ၣ် အဝဲလဲၤဟံးန့ၢ်ဝဲလဲၣ်. အဃိန့ၣ် နီၢ်ကီၢ်န့ၣ် အဝဲမ့ၢ်လဲၤသံကွၢ်ဝဲဒၣ် ပှၤသုကိးလီၤသုသးဒ်လဲၣ်န့ၣ် ဖဲန့ၣ် ယဆိကမိၣ်န့ၣ် ပှၤတဒူၣ်ဒ်မ့ၢ်လဲၤကိး မ့ၢ်လဲၤသံကွၢ်ဝဲဒၣ်ပှၤတဂၤန့ၣ် ပှၤကတဲကကိးလၢ Karen န့ၣ်မး. နပကွၢ်ကဒါက့ၤဒီးလၢတခီပၤဒီး လၢတခီပၤန့ၣ် ပကထံၣ်လၢကညီန့ၣ် ပှၤကညီန့ၣ် တဲလဲၣ် မ့ၢ်ကွၢ်လၢတၢ်စံၣ်စိၤတဲစိၤပူၤန့ၣ် ပယီၤဒုးအီၤလၢခံလီၤန့ၣ် အိၣ်ဝဲဒၣ်လၢပယီၤစီၤပၤသ့ၣ်တဖၣ်တၢ်ပၢတၢ်ပြးဖီလာ် ဒီးပှဲၤနံၣ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်နာ်က့န့ၣ် ပသ့ၣ်ညါက့ၤလၢ စးထီၣ်ဖဲကီၤလၤဝါလဲၤနုာ်လီၤဒုးဝဲဒၣ်ပယီၤကီၢ် ဒီးပှၤကညီကိးဝဲလၢကီၢ်လါန့ၣ် ပတဲမးလၢ အဝဲန့ၣ် စးထီၣ်လၢ 1895 န့ၣ် ပတဲမးလၢ ပှၤကညီန့ၣ် အိၣ်ဝဲဒၣ်လၢကီၤလၤဝါတၢ်ပၢဖီလာ်န့ၣ် ကိးဝဲကီၤလၤဝါတၢ်ပၢဖီလာ်န့ၣ် အန့ၢ်ဝဲအနံၣ် 123 နံၣ်မးနီၤ. အဝဲန့ၣ်ကယံာ်ဝဲ 123 နံၣ် ဒီးပကွၢ်ထီၣ်လၢဖီခိၣ်တကုာ်အဂီၢ်န့ၣ် ပကထံၣ်ဒီးလၢပှၤကညီန့ၣ် စးထီၣ်လၢကီၤလၤဝါန့ၣ် ဟ့ၣ်လီၤဝဲပယီၤတၢ်သဘျ့လီၢ်ခံန့ၣ် ပှၤကညီန့ၣ် စးထီၣ်ကဒါတၢ်ပၢဆှၢ, တၢ်ပၢဆှၢဒီးဂုာ်ကျဲးစၢးလၢကမၤန့ၢ်က့ၤအထံသဘျ့ကီၢ်သဘျ့လီၤ. ဒီးတၢ်ပၢဆှၢန့ၣ် စးထီၣ်ဖဲ 1949, 1949 န့ၣ် ပထံၣ်လၢပှၤကညီသ့ၣ်တဖၣ်န့ၣ် ဘၣ်စံၣ်မံဟးဖျိး, ဒီးတၢ်ပၢဆှၢန့ၣ် မ့ၢ်ကွၢ်လၢ 2020 န့ၣ် န့ၢ်ဝဲဒၣ် 71 နံၣ်မးနီၤ. 71 နံၣ် ကယံာ်ဝဲထဲထဲန့ၣ်မးနီၤ ပတဲဒၣ် ဒီးပမ့ၢ်ကွၢ်လၢပှၤကညီဖိန့ၣ် ဘၣ်စံၣ်မံဟးဖျိးဘၣ်ဟး အဝဲကဲထီၣ်ဝဲပှၤဘၣ်ကီဘၣ်ခဲန့ၣ် လၢကိးဝဲဒၣ်လၢထံလီၢ်ကီၢ်ပူၤ ပှၤဘၣ်ကီဘၣ်ခဲန့ၣ် အန့ၢ်ဝဲဒၣ်နံၣ် တဲလဲၣ် ပတဲမးလၢစးလၢတၢ်ပၢဆှၢစးအီၤန့ၣ် တုၤလၢခဲအံၤန့ၣ် အတၢ်န့ၣ် ထံလီၢ်ကီၢ်ပူၤတပှၤဃ့ၢ်မှံဟးဖျိးန့ၣ် အိၣ်ဒၣ်တၢ်န့ၣ် ကယဲၢ် 71 နံၣ်လီၤ. ဘၣ်ဆၣ်သနာ်က့န့ၣ် တၢ်လီၢ်အဂၤတခါန့ၣ် ပမ့ၢ်ကွၢ်ကဒါလၢဝဲတခီပၤန့ၣ် ပှၤကညီဖိန့ၣ် စးလၢအဝဲတၢ်ပၢဆှၢစးအီၤန့ၣ် ပတဲလၢအဂံၢ်ဘါတဂ့ၤအဃိန့ၣ် ဘၣ်အဂုၤလီၢ်ခံဒီးဘၣ်စံၣ်မံဟးဖျိးန့ၣ် နုာ်လီၤကဲထီၣ်ဝဲဘၣ်ကီဘၣ်ခဲလၢ အဝဲပှၤဘၣ်ကီဘၣ်ခဲလၢပယီၤလၢယိၤကီၢ်န့ၣ် စးပမ့ၢ်ကွၢ်က့ၤလၢ ထံ BBC ပာ်ဖျါက့ၤဝဲန့ၣ် လၢ 1982 န့ၣ် ဖဲန့ၣ် ပှၤကညီဘၣ်ကီဘၣ်ခဲဒဲကဝီၤန့ၣ် ကဲထီၣ်, ဒီးပမ့ၢ်ကွၢ်ကဒါက့ၤတုၤလၢ 2020 ခဲအံၤန့ၣ် ပှၤကညီဘၣ်ကီဘၣ်ခဲလၢဒဲကဝီၤအပူၤန့ၣ် ယံာ်ဝဲဒၣ် 38 နံၣ် အဝဲန့ၣ် အဂၤတမံၤအံၤန့ၣ် ပကွၢ်ကဒါဝဲတဂၤလၢ ဒီးပထံၣ်ကဒီးလၢပှၤကညီဖိန့ၣ် စးထီၣ်လၢ 2006 န့ၣ် ထံဂၤကီၢ်ဂၤန့ၣ် တူၢ်လိာ်တၢ်ဂီၤ ပှၤအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ဒ်လၢတူၢ်လိာ်လၢကလဲၤဆူထံဂၤကီၢ်ဂၤ, ပထံၣ်ဘၣ်လၢပှၤကညီဖိန့ၣ် အိၣ်ဝဲလၢဒဲကဝီၤပူၤန့ၣ် အိၣ်ဝဲလၢဒဲကဝီၤပူၤန့ၣ် လဲၤတသ့က့ၤတသ့ဘၣ် ယံာ်ဝဲဒၣ် 24 နံၣ်, တၢ် 24 နံၣ်တီၢ်ပူၤန့ၣ် တၢ်လီၢ်တၢ်လၢကျဲလၢကလဲၤဝဲလၢအိၣ်ဘၣ်နီတလိၣ်ဘၣ်, လဲၤဆူမဲာ်ညါတသ့ က့ၤဆူလီၢ်ခံတသ့ဘၣ်, ဒီးဟးဘၣ်ဟးတူၢ်ငါအီၤလၢ ယိၤကျါလီၤဒီး ပှၤမၤနးမၤဖှီၣ် ပှၤဖီၣ် ပှၤပၢၢ်လီၤလၢဆိးပူၤ ကဲဝဲဒၣ်ပှၤလၢ အထံတအိၣ်ကီၢ်တအိၣ် အလီၢ်တအိၣ် ကျဲတအိၣ် အခိၣ်တအိၣ်နၢ်တအိၣ်ဘၣ်မး မ့ၢ်တဲဒၣ်ကတိၤလၢ ပထံၣ်လၢပှၤကညီဖိသ့ၣ်တဖၣ်န့ၣ် ပှၤမ့ၢ်ဖီၣ်နာ်က့န့ၣ် မတဂၤမးတလဲၤလၢၤဘၣ်, ပှၤဝဲဒၣ်အိၣ်ဒီးပှၤထံပှၤကီၢ်သ့ၣ်တဖၣ်န့ၣ် ပှၤမ့ၢ်ဖီၣ်န့ၣ် အခိၣ်အနၢ်သ့ၣ်တဖၣ်န့ၣ် လဲၤဝဲ, ပဝဲပှၤကညီန့ၣ် ပှၤမ့ၢ်ဖီၣ်နာ်က့န့ၣ် အိၣ်လၢယိၤကီၢ်န့ၣ် ယိၤမ့ၢ်ဖီၣ်နာ်က့န့ၣ် မတဂၤမးတလဲၤလၢၤဘၣ်, အဃိန့ၣ် ယိၤကိးဝဲတၢ်ကတိၤလၢ ต่างด้าว တၢ်ကတိၤ ต่างด้าว န့ၣ် စံးထီၣ်ပှၤတကလုာ်လၢအခိၣ်တအိၣ်နၢ်တအိၣ်ဘၣ်, ပှၤတကလုာ်လၢအထံတအိၣ်ကီၢ်တအိၣ် အလီၢ်အကျဲတအိၣ်ဘၣ် ကိးဝဲလၢ ต่างด้าว မးနီၤ, အဝဲန့ၣ် ต่างด้าว အဝဲန့ၣ် ခီမီန့ၣ် ပှၤလၢတဃာ်ပူၤလီၤဝဲဒၣ်မ့ၢ်ဟဲ ပၢၢ်ထီၣ်ဖဲလဲၣ်တသ့ၣ်ညါဘၣ် အခိၣ်တအိၣ်နၢ်အိၣ်ဘၣ်အဃိန့ၣ် ယိၤထီၣ်မ့ၢ်န့ၣ် သူတၢ်ကတိၤ ต่างด้าว ต่างด้าว န့ၣ် သူဝဲမ့ၢ်မၤလီၤတၢ်ကတိၤဝဲန့ၣ်, အဃိန့ၣ် အဂၤတမံၤဒီးတၢ်လီၤဆီဝဲဒၣ် ပကွၢ်ဖဲ 2006 န့ၣ် ဖဲန့ၣ် ပတဲမးလၢ စးထီၣ်ထံဂၤကီၢ်ဂၤန့ၣ် စးထီၣ်တူၢ်လိာ်ဝဲဒၣ် ပှၤကညီအိၣ်လၢဒဲကဝီၤပူၤဘၣ်ကီဘၣ်ခဲသ့ၣ်တဖၣ်န့ၣ် ဒီးဖဲလၢနစးတူၢ်လိာ်ဝဲဒၣ် ဒီးတၢ်သုးသး တၢ်သုးသးလၢစးထီၣ်လၢ 2006 တုၤလၢ 2020 ခဲအံၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ပှၤကညီလဲၤသုးတၢ်ဆူထံဂၤကီၢ်ဂၤန့ၣ် ပတဲလဲၣ် ကန့ၢ်ဝဲဒၣ် 14 နံၣ်တုၤလၢ 16 နံၣ်မးဖဲန့ၣ် မ့ၢ်စးဖဲ 2016 န့ၣ် မ့ၢ်စးဖဲ 2006 န့ၣ် ကန့ၢ်ဝဲ 16 နံၣ်ညါမး ဖဲ 2020 လံအဃိန့ၣ် အဝဲန့ၣ် ခီမီန့ၣ် အယံာ်မး ခီမီန့ၣ် အဝဲတၢ်အိၣ်သးဖဲန့ၣ် အဝဲန့ၣ် ပကလဲၤဘၣ်ဆူညါတခါဒီး အဝဲန့ၣ်မ့ၢ်တဲပၠး တၢ်ခီမီတဲပၠးလၢအဖုၣ်လီၤမးနီၤ တဲပၠးလၢအဖုၣ်လီၤ တဲပၠးလၢအချ့လီၤ အဝဲန့ၣ် အဂၤတမံၤဂၤတမံၤ မ့ၢ်ကွၢ်ဒၣ်ပှၤကညီတၢ်အိၣ်သးခဲန့ၣ် ခဲခဲန့ၣ် ပှၤကညီတၢ်အိၣ်သးန့ၣ် မၤသးယဲ ပကွၢ်ယဲ ပှၤကညီပတဲမးလၢကီၤလၤဝါကီး identity န့ၣ် ပှၤတကလုာ် အဝဲဒၣ် ပှၤတကလုာ် အတၢ်အိၣ်မူဂဲၤ ပှၤတကလုာ်အတၢ်အိၣ်ဖျါမးနီၤ အတၢ်အိၣ်ဖျါန့ၣ် ခဲခဲန့ၣ် ပှၤကညီဖိန့ၣ် ပမ့ၢ်ကွၢ်ပှၤကညီတကလုာ်န့ၣ် အိၣ်ဝဲဒၣ်လၢ ကီၤလၤဝါကိးဝဲလၢ Karen ကိးသးလၢကညီဒီးပယီၤကိးလၢကယံၤန့ၣ် အဝဲန့ၣ်ပှၤတကလုာ်န့ၣ် ပတဲယၤလၢအိၣ်လၢပယီၤကီၢ်လီၤ ပယီၤကီၢ် ဒီးအိၣ်လၢပယီၤကီၢ်န့ၣ် အါတက့ၢ်န့ၣ် ဖီၣ်ဝဲဒၣ်ပယီၤ passport ဒီးပယီၤ ကဲဝဲဒၣ်ပယီၤထံဖိကီၢ်ဖိ ဒီးဖီၣ်ဝဲဒၣ်ပယီၤလံာ်ခီကီၢ်လီၤ. အဝဲန့ၣ် နာ်က့န့ၣ် ပှၤအိၣ်လၢပယီၤကီၢ်လၢပကိးလၢပယီၤကီၢ်လၢမုၢ်ဆါန့ၣ်န့ၣ် အိၣ်ဝဲဒၣ်တနီၤလၢအဲၣ်ဒိးကဲဝဲဒၣ် stateless လီၤ. Stateless န့ၣ် တဘျီကိးသးလၢပှၤကီၢ်သူလ့ၤဖိ နာ်က့ stateless လီၤ တၢ်အိၣ်နီတမံၤဘၣ် အခိၣ်ဂီၤတအိၣ်ဘၣ် လံာ်ခီကီၢ်တအိၣ်ဘၣ် ဒီးအိၣ်ဝဲဒၣ်လၢပှၤဖီၣ်စုကဝဲၤသ့ၣ်တဖၣ်န့ၣ် အဟီၣ်ကဝီၤမးနီၤ ဖီၣ်တၢ်စုကဝဲၤသ့ၣ်ဟီၣ်ကဝီၤ ဒီးနာ်က့ကိးသးလၢကီၢ်သူလ့ၤဘၣ်ဆၣ်နာ်က့န့ၣ် ကီၢ်သူလ့ၤပဒိၣ်တအိၣ်ဘၣ် အိၣ်ဒၣ်တၢ်ကရၢကရိ ပှၤဖီၣ်တၢ်စုကဝဲၤတၢ်ကရၢကရိသ့ၣ်တဖၣ်ဟီၣ်ကဝီၤလီၤ. အဝဲန့ၣ်မ့ၢ်ဒၣ်ပှၤကညီတၢ်အိၣ်မူ ဒီးအဂၤတခါန့ၣ် ပှၤကညီန့ၣ် အိၣ်စ့ၢ်ကီးလၢယိၤကီၢ် ပှၤကညီတကလုာ်န့ၣ် အိၣ်စ့ၢ်ကီးလၢပှၤကညီယိၤကီၢ် လၢဆၢကတီၢ်ခဲအံၤန့ၣ် အိၣ်ယိၤကီၢ်တနီၤနီၤ အိၣ်လၢယိၤကီၢ်ဒီးကဲဝဲယိၤထံဖိကီၢ်ဖိ ဒီးဖီၣ်ဝဲဒၣ်ယိၤအလံာ်ခီကီၢ်သ့ၣ်တဖၣ်လီၤ. တနီၤနီၤအိၣ်လၢယိၤကီၢ် ဘၣ်ဆၣ်နာ်က့န့ၣ် တၢ်တအိၣ်နီတမံၤဘၣ် နာ်က့န့ၣ် ယိၤမၤန့ၢ်အီၤတၢ်ဂီၤလါမ့ၢ်ဂ့ၤ တၢ်ဂီၤတစိၢ်တလီၢ်မ့ၢ်ဂ့ၤ လၢကအိၣ်ဆိးဝဲလီၤ. ဘၣ်ဆၣ်နာ်က့ ပှၤတနီၤနီၤအိၣ်လၢယိၤကီၢ် ဘၣ်ဆၣ်န့ၣ် တၢ်တအိၣ်နီတမံၤဘၣ် တၢ်ဂီၤလါတအိၣ်ဘၣ် တၢ်တအိၣ်နီတမံၤဘၣ် ဒီးမ့ၢ်လဲၤထီၣ်က့ၤလီၤဒီး ဘၣ်တၢ်ဖီၣ် တၢ်ဖီၣ်နာ်က့န့ၣ် ခီဖျိလၢအထံတအိၣ်ကီၢ်တအိၣ်ဘၣ်အဃိန့ၣ် ခီဖျိလၢကဲဝဲဒၣ်ပှၤတကလုာ်လၢယိၤကီၢ်လၢတၢ်ဒၣ်အီၤန့ၣ် အခိၣ်တအိၣ်နၢ်တအိၣ်ဘၣ်အဃိန့ၣ် ဘၣ်ဆၣ်နာ်က့ခဲပထံၣ်လၢပှၤကညီဖိန့ၣ် တူၢ်လိာ်အါဒၣ်က့ၤပယီၤလံမးနီၤ. အဃိန့ၣ် ပယီၤပဒိၣ်မ့ၢ်ဂ့ၤန့ၣ် ပယီၤပဒိၣ်န့ၣ် တူၢ်လိာ်လၢပဒိၣ်အဃိန့ၣ် ခဲခဲန့ၣ် ထံၣ်က့ၤလၢ အါတက့ၢ်လၢ ပှၤကညီဖိသ့ၣ်တဖၣ်န့ၣ် မၤက့ၤဝဲပယီၤ ဒိၣ်က့ၤပယီၤခိၣ်ဂီၤဒီးကဲက့ၤဝဲပယီၤအပှၤထံဖိကီၢ်ဖိဒီးမၤန့ၢ်ဝဲပယီၤလံာ်ခီကီၢ်သ့ၣ်တဖၣ်အါထီၣ်ဂ့ၤမး. ခီဖျိလၢတၢ်ဂ့ၢ်အါအဃိန့ၣ် ပထံၣ်ဘၣ်က့ၤလၢ တၢ်တဖိးသဲစးဘၣ် ဝဲလၢယိၤကီၢ်တၢ်တဖိးသဲစးန့ၣ် လီၤစးလီၤမးနီၤ လီၤစးဖးဒိၣ် ဒီးအဂၤတမံၤန့ၣ် ဒ်သိးလၢယတဲမုၢ်ကီၢ်လီၤ ပှၤကညီဖိခီဖျိလၢပှၤတူၢ်လိာ်လီၤဆီဒၣ်တၢ် ပှၤအိၣ်လၢဘၣ်ကီဘၣ်ခဲဒဲးဝဲ ပှၤတူၢ်လိာ်အဃိန့ၣ် ပှၤတူၢ်လိာ်ထံဂၤကီၢ်ဂၤ တူၢ်လိာ်သ့ၣ်တဖၣ်အဃိန့ၣ် ဒီးအဝဲဒၣ်န့ၣ် လဲၤဆူဝဲထံဂၤကီၢ်ဂၤ တနီၤနီၤတကဲထံဂၤကီၢ်ဂၤထံဖိကီၢ်ဖိ ဒီးဖီၣ်စ့ၢ်ကီးထံဂၤကီၢ်ဂၤလံာ်ခီကီၢ်လီၤ. နာ်က့န့ၣ် ပှၤအိၣ်ဒံးတဒူၣ်ဒံး ပှၤလဲၤဆူထံဂၤကီၢ်ဂၤသ့ၣ်တဖၣ်န့ၣ် တနီၤနီၤန့ၣ် လဲၤတုၤဘျီန့ၣ် တကနၣ်တၢ်သိၣ်တၢ်သီဘၣ် တမၤပိာ်ထွဲတၢ်သိၣ်တၢ်သီဘၣ် ဒီးတနီၤနီၤန့ၣ် အတၢ်ဂီၤလါကအိၣ် ထံဂၤကီၢ်တၢ်ဂီၤလီၤ. ဘၣ်ဆၣ်နာ်က့ ခီဖျိလၢတကနၣ်တၢ်သိၣ်တၢ်သီတနီၤနီၤန့ၣ် ဘၣ်တၢ်ဆှၢကဒါက့ၤအီၤဆူ ဝဲလၢပယီၤကီၢ်လီၤ ပကိးလၢ မြန်မာ လီၤ. ဘၣ်ဆၣ်တမ့ၢ်တကဲဝဲဒၣ် တနီၤနီၤဒ်ကအိၣ်ဖျဲၣ်ထီၣ်လၢယိၤကီၢ် ဘၣ်ဆၣ်နာ်က့န့ၣ် တၢ်လၢယဲသိးလၢယတဲလၢအပူၤကွံာ်လီၤ ပှၤအိၣ်လၢယိၤကီၢ်သ့ၣ်တဖၣ်န့ၣ် နမ့ၢ်တအိၣ်ဖျဲၣ်ထီၣ် နမ့ၢ်ဖျဲၣ်လၢယိၤကီၢ်ဘၣ်ဆၣ်နာ်က့ နမ့ၢ်အိၣ်ဖျဲၣ်ထီၣ်လၢဒဲကဝီၤပူၤန့ၣ် ကတၢ်တပာ်ဖျါနသးယိၤထံဖိကီၢ်ဖိဘၣ်. ဒီးယိၤစ့ၢ်ကီးန့ၣ် တၢ်လၢအ့ရှါန့ၣ် နမ့ၢ်အိၣ်ဖျဲၣ်လၢအထံလၢကီၢ်ပူၤနာ်က့န့ၣ် နမိၢ်နပၢ်မ့တမ့ၢ် နမိၢ်နပၢ်မ့တမ့ၢ် နမိၢ်မ့တမ့ၢ်ပၢ်မ့တမ့ၢ် အဝဲဒၣ်အထံဖိကီၢ်ဖိန့ၣ် အဝဲတတူၢ်လိာ်နၤလၢအထံဖိကီၢ်ဖိဘၣ်မးနီၤ. အဝဲန့ၣ် ထံၣ်ဘၣ်ဝဲဒၣ်ပှၤကညီတၢ်အိၣ်သးခဲခဲအံၤန့ၣ် မၤသးယါအံၤ ဒီးအဃိန့ၣ် ပကလဲၤဆူညါတခါဒီး ဒီးတၢ်လၢကဘၣ်ကွၢ်ဆၢၣ်မဲာ်ပှၤကညီဖိသ့ၣ်တဖၣ်လီၤ. ခဲခဲန့ၣ် ပထံၣ်လၢပှၤကညီတကလုာ်န့ၣ် တၢ်အိၣ်မူန့ၣ် အိၣ်မူအိၣ်ဂဲၤဝဲသ့ဒံး ဒ်အမ့ၢ်ပှၤတကလုာ် ပှၤတဖုဒီး ပတဲလၢ identity န့ၣ် အတၢ်အိၣ်ဒ်န့ၣ် ခီဖျိလၢ ခဲခဲန့ၣ် ပထံၣ်လၢပှၤကညီဖိသ့ၣ်တဖၣ်န့ၣ် အိၣ်ဝဲလၢကစၢၢ်ခိၣ်ကလိကျါ လၢခ့လိာ်ပှၢ်လၢ်ကျါန့ၣ် အိၣ်ဒံးလီၤ. ဘၣ်ဆၣ်န့ၣ် ခါဆူညါန့ၣ် ပှၤအိၣ်လၢကဒူၣ်ပှၢ်လၢ်ကျါဒၣ်န့ၣ် အိၣ်မူဝဲတသ့လၢၤဘၣ်. ကဘၣ်လဲၤနုာ်လီၤ အိၣ်မူဝဲဒၣ်လၢခူဝ့ၢ်ပူၤ ကဘၣ်လဲၤဃုဖံးဃုမၤလီၤ. ပထံၣ်ဘၣ်ခဲခဲလၢမုၢ်မဆါတနံၤ တၢ်သိၣ်တၢ်သီန့ၣ် ဟဲပၢၢ်ထီၣ်ရုၢ်ရုၢ်လီၤ. နအိၣ်လၢခိပှၢ်လၢ်ကျါန့ၣ် နခီမီန့ၣ် အိၣ်ဒီးပဒိၣ်ပပှၢ်သ့ၣ်တဖၣ် ထုးအါတၢ်သိၣ်တၢ်သီ ပာ်လီၤဝဲဟီၣ်ကဝီၤသ့ၣ်တဖၣ်န့ၣ် နမၤမတၤဒုတသ့တသ့ဘၣ်. ဒ်သိးလၢပှၢ်သ့ၣ်တဖၣ်န့ၣ် ပာ်ပနီၣ်က့ၤဝဲဒၣ်လၢမတၤဒုမတၤဒု အဃိန့ၣ် တၢ်သ့ၣ်တဖၣ်န့ၣ် ခါဆူညါန့ၣ် ခီဖျိလၢပှၤကညီသ့ၣ်တဖၣ်န့ၣ် အါတက့ၢ်န့ၣ် အပူၤကွံာ်လၢ အိၣ်လၢပှၢ်ကျါဒီးမၤအီၣ်စံာ်ဖဲးအီၣ်ဃုာ်အဃိန့ၣ် ခါဆူညါန့ၣ် အတၢ်အိၣ်မူသ့ၣ်တဖၣ်န့ၣ် ကဆီတလဲက့ၤလီၤ. အိၣ်မူလၢပှၢ်ကျါန့ၣ် အိၣ်မူတသ့လၢၤဘၣ်. ဒီးတၢ်ပှ့ၤအီၤဒီးဒိၣ်ထီၣ်ယံၤ တၢ်အီၣ်တၢ်အီဒီးပှ့ၤဒီးဒိၣ်ထီၣ်ယံၤ တၢ်ဆီတလဲသးအဃိန့ၣ် ခါဆူညါန့ၣ် ကဘၣ်လဲၤနုာ်လီၤ အိၣ်ဝဲဒၣ်လၢ ကဘၣ်လဲၤလုၢ်လီၤအသးသမူလၢခူဒိၣ်ဝ့ၢ်ထီၣ်သ့ၣ်တဖၣ်လီၤ. အဝဲန့ၣ်မ့ၢ်ဒၣ်တၢ်ဆီတလဲတခါဒီး တၢ်လၢအကဘၣ်ကွၢ်ဆၢၣ်မဲာ်ဝဲဒၣ်လီၤ. မ့ၢ်အိၣ်မူဝဲကန့ၢ်ပှဲၤနံၣ်ပှဲၤလါဒီး ပတဲသ့တဘၣ် တၢ်တဘၣ်ဒီး ကကွၢ်ဂၤဆူညါတခါဒီး ဆူညါတခါန့ၣ် ခါဆူညါန့ၣ် ခီဖျိလၢ ပှၤကညီဖိန့ၣ် အဒိအထံအကီၢ်မ့ၢ်တအိၣ်ဘၣ်န့ၣ် မ့ၢ်တအိၣ်ဒၣ်ကစၢ်ထံသဘျ့ကီၢ်သဘျ့ဘၣ်န့ၣ် ပထံၣ်ဘၣ်လၢပှၤကညီဖိလၢပယီၤကီၢ်န့ၣ် မုၢ်ဂီၢ်တနံၤန့ၣ် ကတူၢ်လိာ်က့ၤဝဲဒၣ်ပယီၤအကလုာ်ခဲလၢာ်လီၤ. မ့ၢ်လၢကမၤက့ၤဝဲပယီၤတၢ်ဂီၤ ဒီးကကဲက့ၤဝဲပယီၤအထံဖိကီၢ်ဖိ ပယီၤကလုာ် လၢလၢပှဲၤပှဲၤမ့ၢ် ပတဲလၢ 100% လီၤ. အဝဲန့ၣ် ဒီးပထံၣ်ဘၣ်စ့ၢ်ကီးလၢပှၤကညီဖိအိၣ်စ့ၢ်ကီးလၢယိၤကီၢ်န့ၣ် ဒီးခါဆူညါနာ်က့န့ၣ် အဝဲဒၣ်တနီၤနီၤန့ၣ် ကအိၣ်ဒ်သိးလၢတၢ်ဂီၤလါမ့ၢ်ဂ့ၤ တၢ်ဂီၤန့ၣ် အိၣ်ဘျုးဘျုးယါယါလၢယိၤကီၢ်န့ၣ် တ့ဝဲဘၣ်ဆၣ်သနာ်က့န့ၣ် ပထံၣ်လၢမုၢ်တနံၤပှၤကညီဖိသ့ၣ်တဖၣ်န့ၣ် ကကဲက့ၤဝဲယိၤထံဖိကီၢ်ဖိလၢ ပတဲလၢ 100% လီၤ. ဒ်သိးလၢပှၤလၢ အိၣ်လၢကစၢၢ်အိၣ်ကလိကျါလၢအတၢ်တအိၣ်နီတမံၤန့ၣ် ဒီးပှၤအိၣ်လၢပယီၤကီၢ်ဒီးယိၤကီၢ်န့ၣ် အဝဲန့ၣ် ကတဲဒၣ်ဒ်သိးသိးလီၤ. အဝဲန့ၣ် ပှၤသ့ၣ်တဖၣ်န့ၣ် အဂၤတမံၤအံၤန့ၣ် ပှၤကညီလၢ အအိၣ်ဝဲဒၣ်လၢထံဂၤကီၢ်ဂၤဒၣ်န့ၣ် ပသ့ၣ်ညါလီၤတံၢ်လီၤဆဲးလၢပှၤသ့ၣ်တဖၣ်န့ၣ်ဒီး အကကဲပှၤထံဂၤကီၢ်ဂၤထံဖိကီၢ်ဖိလီၤတံၢ်လီၤဆဲး ကနုာ်လီၤအိၣ်ဝဲဒၣ်လၢပှၤကကျါ ဒီးကကဲထီၣ်ပှၤဂၤကလုာ်လီၤ. အဝဲန့ၣ် ပတဲဒၣ် အဃိန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ခါဆူညါပှၤကညီတၢ်အိၣ်မူန့ၣ် မ့တမ့ၢ်လၢအိၣ်ဒၣ်ထံအကီၢ်ဒၣ်ဝဲဘၣ်န့ၣ် ပထံၣ်လၢပှၤအိၣ်လၢပယီၤကီၢ်ရ့ၣ်န့ၣ် ကကဲပယီၤကလုာ်လီၤတံၢ်လီၤဆဲး, ပှၤအိၣ်လၢယိၤကီၢ်ရ့ၣ်န့ၣ် ကကဲထီၣ်က့ၤဝဲယိၤကလုာ် ယိၤအထံဖိကီၢ်ဖိ ပယီၤကလုာ် ပယီၤထံဖိကီၢ်ဖိန့ၣ် လီၤတံၢ်လီၤဆဲးန့ၣ် အဝဲန့ၣ် ပသမၢလီၤတအိၣ်ဘၣ်. ဒီးပှၤအိၣ်စ့ၢ်ကီးလၢထံဂၤကီၢ်ဂၤရ့ၣ်နာ်က့န့ၣ် ခါဆူညါန့ၣ် ပထံၣ်ဘၣ်လၢကကဲဝဲထံဂၤကီၢ်ဂၤထံဖိကီၢ်ဖိ ကကဲထီၣ်စ့ၢ်ကီးဝဲထံဂၤကီၢ်ဂၤကလုာ်န့ၣ် အဝဲန့ၣ်တမ့ၢ်လၢ ပတဲလၢပသမၢလီၤတအိၣ်ဘၣ်ကဲလီၤ. အဂၤတမံၤအံၤန့ၣ် ဘၣ်ဃးလၢကီၢ်သူလ့ၤ ပှၤတနီၤနီၤဒုးအဲၣ်ဒိးဒၣ်ထံသဘျ့ကီၢ်သဘျ့ ထံၣ်ဝဲလၢပှၤကညီဖိန့ၣ် ကြၢးအိၣ်ဒီးကစၢ်ထံကစၢ်ကီၢ်ဒၣ်ဝဲ, ဘၣ်ဆၣ်န့ၣ် ပှၤတနီၤဒုးတထံၣ်ဝဲဒၣ်လၢတလိၣ်အိၣ်ဒီးထံအိၣ်ဒီးကီၢ်ဘၣ်, ပှၤမၤနအိၣ်ယါမ့ၢ်သ့လီၤ. ဘၣ်ဆၣ်န့ၣ်တမံၤတမံၤအဂ့ၢ်န့ၣ် ခီဖျိလၢမုၢ်မဆါန့ၣ် တၢ်အိၣ်သးန့ၣ်ဒီးယတဲမုၢ်ကီၢ်လီၤ. ခီဖျိလၢပှၤကညီသ့ၣ်တဖၣ်န့ၣ် အိၣ်လၢကစၢၢ်အိၣ်ကလိကျါတသ့လၢၤဘၣ် ခါဆူညါန့ၣ် ကဘၣ်လဲၤလုၢ်အီၣ်သးသမူ ကဘၣ်နုာ်လီၤအိၣ်လၢခူဒိၣ်ဝ့ၢ်ထီအပူၤအဃိန့ၣ် ကဘၣ်မၤလိပှၤကျိာ်သ့ၣ်တဖၣ်လီၤ. ဒီးအကစၢ်ကျိာ်လၢမ့ၢ်ဝဲဒၣ်ပိၢ်ကျိာ်စီၤကျိာ်န့ၣ် ခါဆူညါန့ၣ် ကလီၤစှၤ ကယီကယီန့ၣ်ကလီၤစှၤန့ၣ် အဝဲန့ၣ် လီၤတံၢ်လီၤဆဲးလီၤ. ဒီးပထံၣ်စ့ၢ်ကီးလၢ ဘၣ်မနုၤလဲၣ် တၢ်လၢကမၤန့ၢ်ဝဲထံသဘျ့ကီၢ်သဘျ့န့ၣ် အတၢ်ပၢၢ်ဆၢန့ၣ် ကဘၣ်အိၣ်တၢ်ဂဲၤလိာ် ကဘၣ်အိၣ်လီၤ ကဘၣ်ဂဲၤလိာ်ဝဲကၢ်နၤလီၤ. မၤမ့ၢ်တသ့ဘၣ်န့ၣ် အဝဲန့ၣ် ကပာ်တ့ၢ်က့ၤဝဲဘၣ်ဃးလၢ အတၢ်မံမီၢ်ပှၤတနီၤလၢမံမီၢ်လၢကအိၣ်ပှၤကညီထံသဘျ့ကီၢ်သဘျ့န့ၣ် ဘၣ်မနုၤလဲၣ်လၢ တၢ်အိၣ်သးဖီခိၣ်မ့ၢ်ဂ့ၤ တၢ်ဆီၣ်သနံးဖီခိၣ်မ့ၢ်ဂ့ၤန့ၣ် လၢအတၢ်ဝဲန့ၣ် စဲးမၤဝဲတန့ၢ်လၢၤဘၣ်မး အဝဲန့ၣ် ကျဲအိၣ်ဝဲလီၤ. အခီမီန့ၣ် ပှၤကညီလၢ ခါဆူညါပှၤကညီန့ၣ် အတၢ်အိၣ်မူန့ၣ် မၤသးလၢဘၣ်သ့ၣ်သ့ၣ်လၢ ခီမီလၢ အတၢ်မံမီၢ်လၢကီၢ်သူလ့ၤထံသဘျ့ကီၢ်သဘျ့ဝဲန့ၣ် ကလီၤမၢ် ဖျါလၢကလီၤမၢ်န့ၣ် အလီၢ်လၤအိၣ်လီၤ. အဝဲန့ၣ်မၤမ့ၢ်တကးနၤဘၣ်. ဒီးပထံၣ်စ့ၢ်ကီးပှၤအိၣ်လၢယိၤပယီၤကီၢ်သ့ၣ်ဝဲခါဆူညါဒီး ကဲကဲဒ်သိးယတဲလၢပူၤကွံာ်လီၤ ပှၤလၢအဒိဝဲဒၣ်ပယီၤတၢ်ဂီၤဒီး တအိၣ်ကိးဂၤဒဲးဒံးဘၣ်န့ၣ် ခါဆူညါဒီး ပှၤကိးဂၤဒဲးကဒိပယီၤတၢ်ဂီၤ ဒီးကဖီၣ်ဝဲပယီၤလံာ်ခီကီၢ်လီၤ. အဝဲန့ၣ်ဒုး ပထံၣ်လၢအကျိၤန့ၣ် ဖျါထီၣ်ကစီဒီလီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲလၢအဖုၣ်လီၤဆူညါတခါ ဆူညါတခါဒီး ယကွၢ်ဝဲဒၣ်ဟီၣ်ခိၣ်ဂီၤ အဝဲယတ့ဝဲဒၣ် graphic တခါအံၤ graphic တခါအံၤန့ၣ် ဖဲတၢ်ဒိယဲသိး အမဲရကၤ ပှၤလၢ ပှၤကညီဖိလၢအိၣ်လၢဒဲကဝီၤ လဲၤဆူအမဲရကၤသ့ၣ်တဖၣ်န့ၣ် ပတဲဘၣ်ဒိတၢ်လီၤ. ပှၤကညီတဂၤန့ၣ် အသးသမူဝဲ 120 120 န့ၣ် အဝဲန့ၣ် ကကဲဝဲဒၣ်အနံၣ်သ့ၣ်တဖၣ်လီၤ. အနံၣ်ပှၤတဂၤမ့ၢ်နံၣ်အိၣ် 90 80 ပစဲမၤစးဆီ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 လီၤ. အဃိန့ၣ် ပထံၣ်ဘၣ်လၢခဲခဲန့ၣ် 2020 ဒီးပထံၣ်ဘၣ်လၢအဝဲတၢ်အိၣ်မူဒီးအသံသ့ၣ်တဖၣ်ပှၤကညီန့ၣ် ဒီး ပထံၣ်ဘၣ်လၢပှၤကညီဖိန့ၣ် ပမ့ၢ်ကွၢ်လၢအသးနံၣ်လၢ အနံၣ်လဲၤလဲၤန့ၣ် ခံကထိ ပှၤကညီန့ၣ် အသးနံၣ်မ့ၢ်မူဝဲဒၣ်တုၤဖဲ 120 န့ၣ် ဖဲပှၤတဂၤဟဲတုၤဖဲ USA ကီၢ်နံၣ်မ့ၢ် 90 န့ၣ် ဖဲ 2030 န့ၣ် ပှၤန့ၣ်သံလီၤ. အဝဲန့ၣ်ပှၤကညီန့ၣ်သံလီၤ. နာ်က့ခဲအံၤန့ၣ် အိၣ်ဝဲဒၣ် 2020 အဃိန့ၣ် 2020 န့ၣ် ပတဲလၢပှၤကညီန့ၣ် စးလၢ 2010 ဝံၤလီၢ်ခံတုၤလၢ 2020 ဘၣ်ဆၣ်န့ၣ် ပှၤကညီဖိန့ၣ် စးထီၣ်သံလီၤ. မ့ၢ်လၢပှၤကညီလၢအနံၣ်အိၣ်လၢ 70 န့ၣ် ခီလၢ 80 လီၤ. 80 ပှၤလၢ 60 ရဲၣ်လဲၤတုၤလၢ 70 အဝဲ 60 ရဲၣ်တုၤလၢ လဲၤတုၤလၢ 80 ယါန့ၣ်မး အဃိန့ၣ် သံလီၤ. အဃိန့ၣ် နာ်က့လၢ 2020 ယါန့ၣ် မ့မ့ၢ်ကွၢ်ခဲခဲအံၤန့ၣ် ပှၤကညီဖိန့ၣ် ဟဲဝဲလၢ 2006 တုၤလၢ 2020 ယါန့ၣ် ပှၤကညီဖိန့ၣ် ဟဲနုာ်လီၤဝဲဒၣ်လၢကီၢ်အမဲရကၤ ပှၤလၢလဲၤလၢဆူအမဲရကၤန့ၣ်မး တဲဒီး လဲၤနုာ်လီၤဆူအမဲရကၤတကနံၣ် 16 နံၣ်လီၤ. 16 နံၣ်ဒီးပှၤတနီၤဒုးကဖျိထီၣ်ကၠိအိၣ်ဒီးပှၤတနီၤကသံအိၣ်ဒီးလံ. နာ်က့န့ၣ် ပမ့ၢ်ကွၢ်ကဒါလၢကတၢၢ်န့ၣ် ပှၤကညီတဂၤန့ၣ် အသးသမူမ့ၢ်ဖဲ 120 န့ၣ် ပှၤတဂၤအံၤန့ၣ် ဟဲတုၤဝဲဒၣ်လၢ USA ကီၢ်န့ၣ် လဲၤနုာ်လီၤဝဲဖဲ USA ကီၢ်န့ၣ် မ့ၢ်အိၣ်ဖျဲၣ်ထီၣ်ဝဲလၢ USA ကီၢ်မ့ၢ်ဂ့ၤ လဲၤနုာ်လီၤဖဲအသးအိၣ်တနံၣ်ဆၢကတီၢ်န့ၣ် အနံၣ် 120 န့ၣ် အဝဲသံလီၤ. အဝဲန့ၣ် 2120 န့ၣ် ပှၤကညီဖိလၢအနုာ်လီၤဝဲလၢအမဲရကၤ ပှၤကညီဖိလၢအလဲၤနုာ်လီၤဝဲဒၣ်လၢအမဲရကၤလၢ 2006 န့ၣ် အဝဲန့ၣ်သံလၢာ်ကၠီပျီလီၤ တအိၣ်တ့ၢ်နီတဂၤလၢၤဘၣ်. ဒီးစးထီၣ်ဖဲ 2020 ဆူမဲာ်ညါန့ၣ် အဝဲန့ၣ်ကဲထီၣ်က့ၤဝဲဒၣ်ပှၤဆူညါ generation ပှၤအိၣ်ဖျဲၣ်ထီၣ်က့ၤဆူညါတစိၤလီၤ. ပှၤအိၣ်ဖျဲၣ်ထီၣ်က့ၤဆူညါတစိၤစံးဒၣ်န့ၣ် အဝဲန့ၣ်တမ့ၢ်လၢဟဲဝဲဒၣ်လၢ အိၣ်ဝဲလၢထံဂၤကီၢ်ဂၤဟဲဘၣ် ပတဲလၢပှၤလၢဟဲဒီး 2006 သ့ၣ်တဖၣ်န့ၣ် အဝဲန့ၣ် ပတဲလၢပှၤဒီး နပှၤတနီၤဒုးကဟဲကစဲးခံအိၣ်မး ဟဲကစဲးခံအိၣ်ဒုးကၠီၣ်ခီဝဲကန့ၢ်တနီၤမး နပတဲဖဲ ပတဲအီၤဖဲပှၤဖဲ 2006 တဒူၣ်န့ၣ် ကစးဖဲပှၤကထိဖဲ 2006 န့ၣ် ပတဲဒီး အဝဲန့ၣ်ပှၤသ့ၣ်တဖၣ်န့ၣ် ကစးထီၣ်သံလီၤ. ဒီး ပသ့ၣ်ညါစ့ၢ်ကီးလၢပှၤကညီန့ၣ် တမ့ၢ်လၢအသးသမူကတုၤလၢ 120 ဘၣ်, ကိးဂၤဒဲးဘၣ်လံ. မ့ၢ်တုၤနာ်က့န့ၣ် ပူၤဂၤပူၤဂၤလီၤ အဝဲန့ၣ် အတအိၣ်ဘၣ်ယိာ်ဖဲန့ၣ် ဖဲ 2100 န့ၣ် ပနၢ်ပၢၢ်လၢပှၤကညီဖိန့ၣ် အကသံလၢဃၣ်ဃၣ်လံမး, ပှၤလၢဟဲကွဲဒၣ်ဖဲ 2006 တဒူၣ်န့ၣ် သံလၢဃၣ်ဃၣ်လံ. ဒီးပတဲလဲၣ်ကလဲၣ် နာ်က့တမံၤတမံၤ တၢ်လၢပသ့ၣ်ညါလီၤတံၢ်န့ၣ် လၢ 2130 န့ၣ် အဝဲန့ၣ် ပှၤကညီဖိလၢအနုာ်လီၤဝဲဒၣ်လၢအမဲရကၤသ့ၣ်တဖၣ်န့ၣ် ကကဲဝဲဒၣ်ပှၤလၢအသီလီၤ. အဝဲန့ၣ် ဒီးပှၤလၢအသီဒီးပထံၣ်ဘၣ်စ့ၢ်ကီးလၢတၢ်ကျိာ်သ့ၣ်တဖၣ်န့ၣ် ပှၤကညီကျိာ်န့ၣ် ကဘၣ် decline လီၤ. အဝဲန့ၣ်ကဘၣ်လီၤဖုၣ်ကဒါက့ၤလီၤ. ပှၤကညီကျိာ်သ့ၣ်တဖၣ်န့ၣ် အဝဲန့ၣ် ကဘၣ်လီၤစှၤလီၤ ပသ့ၣ်ညါလီၤတံၢ်လီၤ. ဘၣ်မနုၤလဲၣ် ပထံၣ်ဘၣ်လၢ 2006 ပှၤကညီဖိန့ၣ် ဟဲဒီး 2016 နံၣ်န့ၣ် 16 နံၣ်တီၢ်ပူၤလၢ ပထံၣ်လၢဖိဒံဖိသၣ်ဒိၣ်သ့ၣ်တဖၣ်န့ၣ် အကတိၤက့ၤအကျိာ်ဒီးတဘၣ်အါလၢၤဘၣ်. အကျိာ်သ့ၣ်တဖၣ်မ့ၢ်ကတိၤနာ်က့ဝဲန့ၣ် အဝဲဘံဘူသးဒီးကလီၤဝါကျိာ်လံ. ဘၣ်မနုၤလဲၣ် တၢ်လၢတၢ်ကျိာ်လၢအဒိၣ်န့ၣ် ထီဘိန့ၣ် အီၣ်နုာ်အီၣ်ယူၢ်လီၤဝဲဒၣ်တၢ်ကျိာ်လၢအဆံးသ့ၣ်တဖၣ်လီၤ. ဒီးလဲၤအိၣ်လၢပှၤထံပှၤကီၢ်, လဲၤအိၣ်လၢပှၤထံပှၤကီၢ်န့ၣ် တမ့ၢ်လၢအကၠိကီၢ်အိၣ်ဘၣ်, ကဘၣ်မၤလိကလုာ်ဂၤကျိာ်လီၤ. ဒီးတၢ်လၢကမၤသးသ့ၣ်တဖၣ်န့ၣ် တမ့ၢ်ထဲစ့ၢ်ကီးလၢပှၤကညီဖိလၢအနုာ်လီၤအိၣ်လၢကီၢ်အမဲရကၤပူၤ, ပှၤလၢအနုာ်လီၤအိၣ်လၢထံဂၤကီၢ်ဂၤနာ်က့န့ၣ် တၢ်မၤသးဒီးတမံၤဃီလီၤ. ပှၤတနီၤနီၤဒုးတဲကျိာ်ဒီးကဘၣ်အါ, တနီၤကဘၣ်စှၤ, လၢတၢ်လီၢ်တတီၤတီၤဒုး သိၣ်လိဝဲအကျိာ်ဒ်သိးလၢ မုၢ်ဘူၣ်နံၤမ့ၢ်ဂ့ၤ လၢမုၢ်ဒဲးနံၤမ့ၢ်ဂ့ၤ သိၣ်လိအကျိာ်ကသ့, နာ်က့န့ၣ် တၢ်လီၢ်ဒီးအါတက့ၢ်လၢအသိၣ်လိအကျိာ်တသ့လၢၤဘၣ်, မ့ၢ်ဂ့ၤ ဖးဝဲတဘၣ်မ့ၢ်ဂ့ၤ, အဝဲန့ၣ်ကကဲဝဲတၢ်ဂ့ၢ်ကီလီၤ. ဒီးတမ့ၢ်ထဲလၢပှၤအိၣ်လၢ ထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ပှၤအိၣ်လၢ ကီၢ်ပယီၤပူၤမ့ၢ်ဂ့ၤ ပှၤအိၣ်လၢယိၤကီၢ်ပူၤမ့ၢ်ဂ့ၤန့ၣ် မ့ၢ်ဒၣ်တၢ်လၢအဘၣ်ကွၢ်ဆၢၣ်မဲာ်တဂၤဃီလီၤ. အဃိန့ၣ် ဆိကမိၣ်ဒီးလၢ 2000, စးဆိကမိၣ်လၢ 2120 န့ၣ် ပှၤကညီကျိာ်န့ၣ် ကဘၣ် decline ဝဲဖးဒိၣ်ညါမး, နာ်က့တၢ်သံကွၢ်ကလီၤမၢ်တလီၤမၢ်ဘၣ်. ဘၣ်မနုၤဃိလဲၣ် ပထံၣ်ဘၣ်လၢပှၤလၢ စးထီၣ်လၢပှၤလၢအဟဲအိၣ်ဝဲဒၣ်လၢ 2006 သ့ၣ်တဖၣ်န့ၣ် အတသံဘၣ်န့ၣ် ခီမီန့ၣ် အဝဲအိၣ်ဖျဲၣ်ဆၢကတီၢ်န့ၣ် အဒံၣ်ဖိန့ၣ် ကတဲလိဝဲလၢကစၢ်ကျိာ်ဒံး, နာ်က့န့ၣ် အကျိာ်န့ၣ်က decline ကလီၤစှၤကဒီးလီၤတံၢ်လံ. အဝဲန့ၣ်မ့ၢ်ဒၣ်တၢ် တဲပၠးဒိၣ်တဲပၠးလီၤမးနီၤ အဝဲန့ၣ်. အဃိန့ၣ် ယဲသိးယပၠးအဃိန့ၣ် ခီန့ၣ် ပှၤလၢဟဲနုာ်လီၤဝဲဒၣ်လၢ 2006 လၢန့ၣ် ဖဲ 2120 န့ၣ် အဝဲန့ၣ်လၢာ်လံ ပှၤဒိၣ်ထွဲလၢာ်လံ တအိၣ်တ့ၢ်လၢၤဘၣ်ယဲ. အဝဲန့ၣ် နာ်က့န့ၣ် စးလၢ 2000 တုၤလၢ 2130 လံလီၤန့ၣ် အဝဲန့ၣ် ဖိသၣ်လၢတဖၣ်န့ၣ် အဝဲန့ၣ် ကသ့ၣ်ညါ အဝဲန့ၣ် ကတဲ ကမၤလိဘၣ်ပှၤလၢအဟဲသ့ၣ်တဖၣ်အဂ့ၢ်အကျိၤ, အဝဲန့ၣ် ဖံဖုလၢညါန့ၣ် ဟဲလၢ ဟဲနုာ်လီၤဝဲလၢထံကီၢ်ဝဲန့ၣ် လၢ 2000 ဝဲန့ၣ် ဝဲန့ၣ်လၢ တနီၤဒီးခဲလၢ 2006 2007 ခဲဝဲတဆီဆီယါန့ၣ်မးနီၤ. အဝဲန့ၣ် အပိၢ်စၢ်ကလဲၤမၤယါ, အဝဲန့ၣ်မ့ၢ်ဒၣ်ပှၤကညီတၢ်အိၣ်မူ, အဝဲပှၤကညီတကလုာ်တၢ်အိၣ်မူမးနီၤ. အဝဲန့ၣ် အထံအကီၢ်မ့ၢ်တအိၣ်ဘၣ်န့ၣ် လၢအကလီၤမၢ် completely ဒုး သ့မး ဘၣ်ဆၣ်န့ၣ် ကန့ၢ်ဒံးဝဲ ဘၣ်ဆိကမိၣ်န့ၣ် အနံၣ် 300 မးကလီၤမၢ်လီၤ. မ့ၢ်ဝဲလၢ ပမ့ၢ်ကွၢ်လၢ timeline ဖီခိၣ်ဝဲန့ၣ် မ့ၢ်ဝဲလၢပှၤမ့ၢ်အိၣ်တုၤလၢအံၤန့ၣ် ပှၤလၢကအိၣ်ဝဲ 120 န့ၣ် 210, 2120 န့ၣ် ပတဲလၢ ပှၤကညီကျိာ်န့ၣ် ကမူဒံးဒၣ်တၢ်လီၤ. မူန့ၣ်မ့ၢ်တအါဘၣ်န့ၣ် ကမူဒံး ပှၤအိၣ်လၢထံဂၤကီၢ်ဂၤန့ၣ် မ့ၢ်ဝဲလၢခီဖျိလၢအဝဲကၠီၤဃီဒၣ်အဃိန့ၣ် နာ်က့န့ၣ် ဆူညါဂၤနံၣ် 200 ဒီးဒုးန့ၣ် ပတဲလဲၣ်လၢ ဒုးတဲတဘၣ်လၢၤဘၣ်. မ့ၢ်ဝဲလၢ ပမ့ၢ်ကွၢ်သးကီၤလၤဝါန့ၣ် ဟဲနုာ်လီၤဝဲဒၣ်လၢ ကီၢ်အမဲရကၤန့ၣ် နံၣ်ဝဲနံၣ် 300 ဘျဲၣ်န့ၣ် ဒီးပထံၣ်လၢပှၤဟဲလၢသ့ၣ်တဖၣ်န့ၣ် အကျိာ်လီၤမၢ်အိၣ်ဒီဒူၣ်လံမး တဲက့ၤအကျိာ်တဘၣ်လၢၤဘၣ်. နာ်က့ဝဲန့ၣ် အနံၣ်ယံာ်ဝဲဒၣ်နံၣ်လၢကယၤညါမး နံၣ်လၢကယၤနာ်က့န့ၣ် ဝဲပှၤကညီတၢ်အီၤန့ၣ် မ့ၢ်လဲၣ် 120 မးန့ၣ် ပှၤတစိၤလီၤ. 120 မးပှၤတစိၤ မ့ၢ်လဲၤဂၤဆူညါဒီး 120 ဒီး အဝဲန့ၣ်ကကဲထီၣ် 240, 240 န့ၣ် အဝဲန့ၣ်ကဲဝဲ 2240, အဝဲန့ၣ် 2240 န့ၣ် အဝဲန့ၣ် တုၤလၢ 2240 န့ၣ် အဝဲန့ၣ် ဘၣ်သ့ၣ်သ့ၣ်ပှၤကညီန့ၣ် အဝဲမ့ၢ်တ completely တလီၤမၢ်နာ်က့ဒီး ကတဲဂ့ၤအကျိာ်ကဘၣ်ဂ့ၤပူၤဒိၣ်ပူၤဒိၣ်လီၤ. အဝဲန့ၣ် အလီၢ်လၤဒီးကဖျါယဲန့ၣ်မး အဝဲန့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲမးနီၤ. အဝဲန့ၣ်တၢ်ဘျုးလီၤ.